เกิดเป็นคนไทย เติบโตบนผืนแผ่นดินไทย จงภูมิใจในความเป็นไทย ชาติไทยเรานั้นนับเป็นชาติที่มีความเป็นมาเก่าแก่ยาวนาน เรามีภาษา วัฒนธรรม และมีสิ่งต่างๆ ที่เป็นเอกลักษณ์ ให้เราได้ภาคภูมิใจในความเป็นคนไทย เราควรเห็นคุณค่าและมีความรักชาติ หวงแหนแผ่นดิน อันเป็นมรดกของบรรพชน แผ่นดินของเรา ย่อมเป็นของเราชาติไทย ใกล้ๆ ต้องเป็นของเราชาติไทย เลือดไทยไหลโลมลงดิน ใครหมิ่นศักดิ์ศรีคนไทย ต้องมีวันสักวัน ให้ไทยล้างใจอัปรี แผ่นดินของเรา ย่อมเป็นของเราอยู่ดี ที่ใดต้องเป็นของไทยอยู่ดี ถูกเชือดเฉือนไปวันใด เราย่อมหวั่นไหวชีวี ปฐพีแหลมทองช่วยกันคุ้มครองป้องกัน ของเรา ย่อมเป็นของเราชาติไทย ใกล้ๆ ต้องเป็นของเราชาติไทย เลือดไทยไหลโลมลงดิน ใครหมิ่นศักดิ์ศรีคนไทย ต้องมีวันสักวัน ให้ไทยล้างใจอัปรี แผ่นดินของเรา ย่อมเป็นของเราอยู่ดี แม่ครับ แม่ครับ มีหมาที่ไหนก็ไม่รู้เห่าอยู่หน้าบ้านเรา ผมวิ่งหนีเข้าบ้านเกือบไม่ทัน ระวังนะ อย่าไปแหย่หรือรังแกมันเข้า เดี๋ยวมันจะกัดหรือข่วนเอาได้ แล้วถ้ามันกัดหรือข่วน จะเป็นอะไรมากไหมครับ ก็อาจเสี่ยงเป็นโรคพิษสุนัขบ้าได้จ้ะ รู้ไหม โรคพิษสุนัขบ้า เป็นโรคติดต่อที่มาจากสัตว์เลี้ยงลูกด้วยนม เกิดจากเชื้อไวรัส พบได้ทั้งในหมา แมว ลิง หนู ค้างคาว กระรอก โคกระบือ และไม่ใช่เฉพาะแต่หน้าร้อนเท่านั้นนะ ที่มีการระบาดของโรค จริงๆ แล้วไม่ว่าฤดูกาลไหนก็สามารถพบโรคพิษสุนัขบ้าได้ ถ้าติดเชื้อโรคพิษสุนัขบ้าจะเป็นอย่างไรครับ จะมีอาการกลัวน้ำและอาการทางประสาท โดยเฉพาะที่ระบบประสาทส่วนกลาง ถ้าเป็นแล้วหากฉีดวัคซีนป้องกันโรคไม่ทัน จะเสียชีวิตทุกรายเลยนะ แล้วเราจะป้องกันได้อย่างไรครับคุณแม่ ต้องระวังอย่าให้สุนัขหรือว่าสัตว์ต่างๆ เหล่านี้กัด ที่สำคัญหากเรามีสัตว์เลี้ยงในบ้าน ควรพาไปฉีดวัคซีนป้องกันโรคพิษสุนัขบ้าตามกำหนดจ้า ถ้าอย่างนั้นวันหยุดนี้เราพาเจ้าช็อกกี้ไปฉีดวัคซีนป้องกันโรคพิษสุนัขบ้ากันนะครับ ได้เลยจ้า โรคพิษสุนัขบ้า รักษาไม่หาย ติดเชื้อถึงตาย ร่วมกันป้องกัน ဒီပုၢ်ဝဲၢ်ပှၤကညီဖိ, နမ့ၢ်ဘၣ်ဆၣ်ဆူအီၣ်မၢအီၣ်လၢဝံထယုကလုာ်လီၢ် ကီၢ်ကၠီၣ်တဲၣ်ဝ့ၢ်ကံၢ်မဲတတီၤညါအံၤ, ဘိးဘၣ်န့ၣ် ဘၣ်ဃးဃုာ်လၢနတၢ်ဖံးတၢ်မၤတၢ်ဖံးအီၣ်မၤအီၣ်, ကၠီၣ်တဲၣ်ကွၢ်ကွၢ်ဒၣ်လၢ สนใจโฆษณา နအီၣ်ကၠါစံကွၢ် สวท เชียงใหม่ เบอร์โทรศัพท์ 053-276-068 မ့တမ့ၢ်ဘၣ် 092-246 8579 စ့ထီဘိလီၤ. ဖဲအံၤ ဝံထယုကလုၢ်လီၢ် ကီၢ်ကၠီၣ်တဲၣ်ဝ့ၢ်ကံၢ်မဲ 1476 ကံလိဟၢၣ် တၢ်ဆၢကတီၢ်ပၢပှၤကလုာ်ပှၤကညီအကျိာ် တုၤအံၤဆူအမဲာ်ညါ ပကဟ့ၣ်လီၤနၤလၢတၢ်စူၢ်မုာ်သးမုာ်, တၢ်ကစီၣ်, တၢ်လၢအကဲဘျုးကဲဖှိၣ်လဲၤတုၤလၢနဂီၢ် အတဃိန့ၣ် လဲၤကနၣ်လီၤစၢၤ ဘၣ်ဃး ဖါတံၢ်ဖုဖံ ဂိၢ်မီၣ်စ့ၢ်ကီး ပှၤဒိကနၣ်တၢ်ဖိ ပကွၢ်ဒီးတၢ်ဖိ ပပှၤကလုာ်ပှၤကညီကိးဂၤ, တၢ်တနံၤညါအံၤ မုၢ်နံၤမုၢ်သီ မ့ၢ်ဝဲဒၣ် วันที่ 2 สิงหาคม နံၣ် 2068 နီၤ, ကဲလၢ วันหยุดราชการ ဘၣ်ဆၣ်ကဟဲတိၢ်ကီးဒီပုၢ်ဝဲၢ် စံၣ်စိၤဒိၣ်ဒံး ကဲလီၤသးစ့ၢ်ကီး 6 နၣ်ရံၣ် အဘျဲၣ်ဆံးကဲ လဲၤတုၤလၢ 7 နၣ်ရံၣ် ဒီးယၤ ดีเจ เสมอ ကၠီစၢ်ပံး เสมอ เฉลิมสิริวงศ์ชัย လိၣ်ဘၣ်ဃ့ဒိကနၣ် တၢ်စူၢ်မုာ်သးမုာ် တၢ်သးဝံၣ်သးဆၢ တိဒိၣ်တိကၠိ ဟ့ၣ်ဂံၢ်ဟ့ၣ်ဘါလိာ်သးဒီးယၤစ့ โทรศัพท์ ဟဲဃီၤစ့က့ၤ ပဘၢ โทรศัพท์ 053 276 007 ဝးယဲၢ်သၢ ခံနွံဃု ဝးဝးနွံ နီၤ, အိၣ်မုာ်ဆိးပၢၤဒီပုၢ်ဝဲၢ်လၢကနၣ် วิทยุ AM 1476 กิโลเฮิรตซ์ ဒီးလၢ FM 103.50 เมกะเฮิรตซ์ နီၤ, လၢ FM 104.25 เมกะเฮิรตซ์ မ့ၢ်ဂ့ၤ နီၤ, ဒီး ဟဲတိၢ်ကီးဒီပုၢ်ဝဲၢ် အိၣ်ဝဲဒၣ်ဒီးတၢ်ကစီၣ် အိၣ်ဝဲဒၣ်ဒီးတၢ်စူၢ်မုာ်သးမုာ် တၢ်သးဝံၣ်သးဆၢအတၢ် လၢကဆှၢတုၤလၢဒီပုၢ်ဝဲၢ် ပှၤဒိကနၣ်တၢ်ဖိအဂီၢ်နီၤ, နတဂၤလၢကွၢ်ဒီးပှၤဒ်သိးလၢ online အပူၤလၢ social media အပူၤဒီး နဟ့ၣ်ဂံၢ်ဟ့ၣ်ဘါဒ်သိးလၢ กดไลค์ กดแชร์ နီၤ, ကွဲးလီၤတၢ်ကတိၤ ဃ့ဒိကနၣ်တၢ်သးဝံၣ်သးဆၢအတၢ်စ့နီၤ, ဒီးပကွၢ်လၢတၢ်ကစီၣ်အတၢ် အိၣ်ဝဲဒၣ်အမံၤအစၢ် တၢ်သးဝံၣ်လၢကပျဲၢ်ဂုာ်ပုၢ်ဖိဝဲၢ်ဖိ အတိခိၣ်တဖျၢၣ်န့ၣ်မ့ၢ်ဝဲဒၣ်လၢသွံၣ်ကညီၤ ဘၣ်ဃးဃုာ်တၢ်အဲၣ်တၢ်ကွံ ဟ့ၣ်မၢလၢပပှၤကလုာ်ပှၤကညီသ့ၣ်နီၣ်ထီၣ်ဘၣ်ဂ့ၤလၢပလုၢ်ပလၢ် အဲၣ်ကွံဂ့ၤလၢပကလုာ်ကထါ အဲၣ်ကွံဂ့ၤလၢပသွံၣ်ပထံ တၢ်ကန့ၣ် ဒီး လဲၤဘၣ်ဃးဃုာ်လၢ တၢ်ကစီၣ်ဒ်သိးလၢပဒိၣ်ပပှၢ် ဒ်သိးလၢ ဃုကျဲကတိစၢၤမၤစၢၤဂ့ၤ ပှၤလၢကဲ စုဖိမ့ၢ်ဂ့ၤ ပှၤလၢကဲကိးဝဲဒၣ် ตชด. ตำรวจตระเวนชายแดน မ့ၢ်ဂ့ၤလၢ ကွၢ်လၢလဲၤဒုးစုနီၤ ကွၢ်လၢလဲၤဒုးစု အကဲစုဖိကဲပလံၤဖိအတၢ်ကန့ၣ် လဲၤဒုးစုမဟါလၢအပူၤဃံးဒီး ဘၣ်တဂၤဂၤစံကၠိၣ် ဘၣ်တဂၤဂၤစံကၠိၣ် ဒ်န့ၣ်အဃိန့ၣ် រដ្ឋបាល ဒီး တကွၢ်ကဖးဝဲဒၣ်ဘၣ် ဃုကျဲဒ်သိးလၢကတိစၢၤမၤစၢၤဝဲဒၣ် အါမံၤအါစၢ်က့ နမ့ၢ်ကွၢ်ဒ်သိးလၢ အတိခိၣ်တခါန့ၣ် ဘၣ်ဃးဃုာ်လၢ ပှၤလီန့ၢ်စၢၤ အကဒ့ၣ်ကမၣ် အတဲဝဲဒၣ် ဘၣ်ဃးဃုာ်လၢ ธนาคาร ธ.ก.ส. ธนาคาร ธ.ก.ส. တဲဝဲဒၣ် ကလီန့ၢ်ပှၤလၢ ပှၤကဲစုဖိလၢလဲၤဒုးလီၤစၢ်နီၤ မ့ၢ်ပလံၤဖိအတၢ်လၢလဲၤဒုးတၢ်တၢ်ဒီး အစံကၠိၣ်သ့ၣ်တဖၣ်န့ၣ်နီၤ အဖိအမါကဒ့ၣ်ကမၣ်မ့ၢ်အိၣ်လၢ ธ.ก.ส. န့ၣ် ธ.ก.ส. ဒီးက လီန့ၢ်လၢဆွ့လီၤ တဲဝဲဒၣ်တဘၣ်လီလၢၤဘၣ်နီၤ ခီဖျိလၢ မၤလီၤမၢ်ဃံးကဒ့ၣ်ကမၣ် အိၣ်ဆံးအါဆံးစှၤလဲၣ် ဒီးဒီးတၢ်ဒီးဘံၣ်ဒီး အခိၣ်အဖီအတၢ်တဃံနီတမံၤလၢၤဘၣ် မ့ၢ်ဝဲဒၣ်လၢ ဒ်သိးလၢစံးပကြၢးနီၤ စံးပကြၢးလဲၤတုၤလၢစုဖိလၢဟ့ၣ်လီၤဆူၣ်ဟ့ၣ်လီၤစၢ်လၢထံကီၢ်အဂီၢ် အံၤခါန့ၣ် ပှၤလၢပှၤကဲ ผู้จัดการธนาคารเพื่อการเกษตรและสหกรณ์ ပျၢ်ဖျါလီၤတၢ်ကစီၣ် မ့ၢ်ဝဲဒၣ်လၢကၠီ ฉัตรชัย คีรีไลย ဒီးကဲလၢ ผู้จัดการ ပျၢ်ဖျါလီၤတၢ်ကစီၣ် အနီၢ်ကီၢ်န့ၣ် ဘၣ်ဃးဃုာ်လၢပဒိၣ်ပပှၢ်တၢ်ဖံးတၢ်မၤက့ၤ ဒ်သိးလၢ รัฐบาล န့ၣ်လီၤ. ပှၤလၢကဲခိၣ်နၢ် ပကိးဝဲဒၣ်လၢ ประธานกรรมการ ธ.ก.ส. ပကိးဝဲဒၣ်လၢကၠီ จุลพันธ์ อมรวิวัฒน์ အကဲလၢ รัฐมนตรีช่วยว่าการกระทรวงการคลัง ဒီးလီၤဆီဒၣ်ဝဲလၢကဲတၢ်ခိၣ် ပကိးဝဲဒၣ်လၢ ประธานคณะกรรมการ ธ.ก.ส. ဒီး အဲၣ်ဒိးဒ်သိးလၢတိဒိၣ်တိကၠိလီၤစၢ်လံ အဲၣ်ဒိးဒ်သိးလၢကတိစၢၤမၤစၢၤပှၤလၢ ဒ်သိးကဲစုဖိပလံၤဖိလဲၤဒုးတၢ်ဒီးစံကၠိၣ် စံကၠိၣ်ဝံၤဒီး လၢအဖိအလံၤအတၢ်ကစၢ်ခီ အကဒ့ၣ်ကမၣ်အိၣ်လၢ ธ.ก.ส. ဒီး ပှၤကပျဲၢ်ဃံလၢဆွ့နီၤ တဃ့လၢကဒ့ၣ်ကမၣ်နီတမံၤလၢၤဘၣ်. လီၤဆီဒၣ်ဝဲလၢ မ့မ့ၢ်လၢ ပဒိၣ်ပပှၢ် တတိစၢၤဝဲဒၣ်ပှဲၤန့ၣ်ဒံးဘၣ် ကဃုဒီးကျိာ်ဃုဒီးစ့လၢ ဘၣ်ဃးဃုာ်ကဘၣ်ဟ့ၣ်လီၤတၢ်တိစၢၤမၤစၢၤအတၢ် အန့ၣ်န့ၣ် လၢပဒိၣ်ပပှၢ်န့ၣ် ပျၢ်ဖျါလီၤတၢ်ကစီၣ်န့ၣ် ဃုကျိာ်ဃုစ့လၢအချ့ကတၢၢ် ဒ်သိးလၢကဘၣ်ဟ့ၣ်လီၤ တိစၢၤမၤစၢၤပှၤစံၣ်ဖိဃီဖိ တမ့ၢ်ထဲစုဖိဘၣ်အံၤခါန့ၣ် ပှၤစံၣ်ဖိဃီဖိလၢဘၣ်ထံးဘၣ်ဒိဒ်သိးလၢတၢ်ဒုးစုအခါန့ၣ်နီၤ တၢ်တိစၢၤမၤစၢၤအိၣ်က့ၤ ဒ်သိးလၢ အဝဲတနံၤပှၤကဲ โฆษก ဖဲလၢ အကိးဝဲဒၣ် โฆษกประจำสำนักนายกรัฐมนตรี ကၠီကံရယု ห่วงทรัพย์ ပျၢ်ဖျါလီၤတၢ်ကစီၣ်ဒီး ဃုန့ၢ်စ့အါကျိၤက့ၤအီၤ ဃုန့ၢ်စ့အါကျိၤဒ်သိးလၢ ကခီဟ့ၣ်လီၤတၢ်တိစၢၤမၤစၢၤလဲၤတုၤလၢ ဒီပုၢ်ဝဲၢ်ဘၣ်ထံးဘၣ်ဒိ လၢတၢ်ဒုးစုအခါန့ၣ်လီၤ. နမ့ၢ်ကွၢ်လဲၤကွၢ်က့ၤန့ၣ် အဃုကျိၤဃုစ့အသးန့ၣ် တဲဝဲဒၣ် กองทุนยุติธรรม กระทรวงยุติธรรม ဃူလီၤစါက့ၤ ဒီးလၢ အကိးဝဲဒၣ် กระทรวงพัฒนาสังคมและความมั่นคงของมนุษย์ မ့ၢ်ဂ့ၤ ဒီးလၢ กระทรวงมหาดไทย လၢ ปภ မ့ၢ်ဂ့ၤ ဒီးလၢ အကိးဝဲဒၣ် กระทรวงพลังงาน กระทรวงแรงงาน ဃုကျဲ ဃုကျိၤဃုစ့ဖးဖှိၣ်စ့ၢ်ကီးအသးဝံၤ လၢအကတၢၢ်န့ၣ် ပှၤလၢစံကၠိၣ် ပှၤလၢစံကၠိၣ်န့ၣ် တတဲလၢကဲစုဖိ, တတဲလၢကဲပှၤစံာ်ဖိဃီဖိ, အန့ၣ်န့ၣ် ကဘၣ်န့ၢ်ဘၣ်စ့ ဒ်သိးလၢပှၤဒိၣ်ပှၤကဃုစ့ဟ့ၣ်လီၤတဂၤ တဂၤနီၤ, စံကၠိၣ်တဂၤန့ၣ် တစှၤနီၤ ဒီးလၢတကကွဲၢ်ဘၣ်, ဒီးလၢ ပှၤလၢဘၣ်ထံးဘၣ်ဒိးနၤနီၤ, စုဒ့ကၤခီၣ်ဒ့ကၤ အန့ၣ်န့ၣ်အိၣ်က့ၤအီၤ, ပှၤကိးဝဲဒၣ်လၢ မ့မ့ၢ်လၢကၠီၣ်တဲာ်ပှၤကိးဝဲဒၣ်လၢ กรณี ทุพพลภาพ ทุพพลภาพ ဒီးခီဖျိလၢ အက့ၢ်အဂီၤတလၢတပှဲၤလၢၤဘၣ်, တိစၢၤမၤစၢၤလီၤကစၢ်ဒီးတပီစ့တပီညီနုၢ်လၢၤဘၣ်, အန့ၣ်န့ၣ် ပှၤကဟ့ၣ်လီၤတၢ်မၤစၢၤက့ၤ, စ့န့ၣ်တဂၤအစ့ၣ် 70, ဃီဃီဒီးလၢ အဝဲခါန့ၣ် ပှၤလၢဘၣ်ထံးဘၣ်ဒိးနၤနီၤ, အကိးဝဲဒၣ် กรณีบาดเจ็บสาหัส နီၤ, အံၤခါန့ၣ် တၢ်တိစၢၤမၤစၢၤန့ၣ် ပှၤကဟ့ၣ်လီၤအကျိၣ်အစ့က့ၤနီၤ, တဂၤန့ၣ် တၢ်ဘၣ်လၢစ့အစ့ၣ် 20, အဝဲဒီးတခါဒီးကိးဝဲဒၣ်လၢ บาดเจ็บมาก နီၤ, บาดเจ็บมาก တခါန့ၣ် အခီပညီလၢဘၣ်ဒိဖးနးက့ၤ မ့ၢ်က ဘၣ်ဒိရးဒီးဘၣ်ဆၣ် တတုၤလၢ ပှၤကိးဝဲဒၣ် สาหัส ဘၣ်, สาหัส န့ၣ် အခီပညီတိစၢၤမၤစၢၤလီၤကစၢ်တစ့လၢန့ၣ်ယါ နးကျါ, အဝဲန့ၣ် บาดเจ็บมาก န့ၣ် အခီပညီဘၣ်ဒိဖးရးက့ၤ မ့ၢ်ကဒီး တိစၢၤမၤစၢၤလီၤကစၢ်စ့ဒ်ကန့ၣ် ကန့ၢ်တၢ်မၤစၢၤက့ၤ တဲဝဲဒၣ်တဂၤန့ၣ်အစ့ၣ် 10, ဃီဃီဒီးပှၤလၢဘၣ်ထံးဘၣ်ဒိဒိၣ်ဒိၣ်ဆံးဆံးနီၤ, စုဒ့ခီၣ်ဒ့ဘၣ်ထံးဘၣ်ဒိ အန့ၣ်အမူန့ၣ် န့ၢ်တၢ်မၤစၢၤလၢပှၤဒိၣ်ပှၤကဟ့ၣ်လီၤတၢ်တိစၢၤန့ၣ် တဂၤတဂၤန့ၣ် တဲဝဲဒၣ်တၢ်ဘၣ်လၢစ့စဲးစ့ၣ် ကန့ၢ်ကိးဂၤဖးလီၤ. နမ့ၢ်ကွၢ်လဲၤကွၢ်က့ၤတၢ်လီၢ်တၢ်ကျဲဒ်သိးလၢ ပှၤလၢဘၣ်ထံးဘၣ်ဒိ ဒ်သိးလၢပှၤလၢတိကီၢ်တၢ်တမုာ်တခုၣ်ဘၣ် လၢကီၢ်ကၠီၣ်တဲာ်န့ၣ် အိၣ်ဝဲဒၣ်တဘျုးလၢအဝ့ၢ်ညါက့ၤအီၤ ဒီပုၢ်ဝဲၢ်, အကွဲးလီၤန့ၣ် ပှၤဆှၢဃီန့ၣ် ပှၤတၢ်ကစီၣ်န့ၣ် တဲဝဲဒၣ်တၢ်ဘၣ်လၢ 39 ตำบล 498 ဟံၣ် တဲဝဲဒၣ်ဒ်န့ၣ် 498 หมู่บ้าน ဒီးလၢပှၤစံာ်ဖိဃီဖိ ဒၢခိၣ်နီၤ ဒၢခိၣ် ဒ်သိးလၢပမ့ၢ်ယွၤလၢဒၢခိၣ်န့ၣ် ပှၤစံာ်ဖိဃီဖိဒၢခိၣ်ပှဲၤဖျၢၣ်လီၤလၢ ဘၣ်ဆီတလဲတၢ်လီၢ်အိၣ်လီၢ်ဆိအသး ဘၣ်ပလီၢ်ဘၣ်ဟးကၠီၤစုလီၤစုအသးန့ၣ် တၢ်ဘၣ်လၢ ဒၢခိၣ်အဖျၢၣ်အစ့ၣ် 10 ဘျဲၣ် ဃီဃီဒီးလၢ ပှၤစံာ်ဖိဃီဖိမ့ၢ်ယွၤလၢတဂၤတဂၤန့ၣ် တၢ်ဘၣ်လၢအဂၤအစ့ၣ် 30 ဘျဲၣ်ညါ ဒ်သိးလၢကဘၣ်လဲၤအိၣ်တၢ်လီၢ်တၢ်ကျဲလၢ ပှၤဒိၣ်ပှၤပှၢ်ကထဲးကတီၤဖးဂၤ ศูนย์พักพิง တၢ်ကန့ၣ်နီၤ အကိးဝဲဒၣ်လၢ ศูนย์พักพิง မ့ၢ်ဂ့ၤ, ကိးဝဲဒၣ်လၢ ศูนย์อพยพ မ့ၢ်ဂ့ၤ, တၢ်သ့ၣ်တဖၣ်န့ၣ် ပှၤစံာ်ဖိဃီဖိလဲၤအိၣ်ဝဲဒၣ်ပှဲၤ ဒ်သိးတဘျုးလၢ်တီၤနီၤ လီၤဆီကညီ, လီၤဆီကညီ ဒီးဒ်န့ၣ်အဃိန့ၣ် ပုၢ်ဖိဝဲၢ်ဖိလၢ မ့ၢ်ဘၣ်ဆူးဘၣ်ဆါကတိစၢၤမၤစၢၤ ဒ်သိးလၢဟ့ၣ်လီၤတၢ်တိစၢၤမၤစၢၤအသး အညီကးက့လီၤ. နတဘၣ်လဲၤလၢနကစၢ်ဘၣ်, နလဲၤဖဲလၢ ไปรษณีย์ ဒ်သိးလၢအအိၣ်ဘူးလၢနစံၣ်နဃီန့ၣ် နလဲၤဟ့ၣ်လီၤတၢ်တိစၢၤမၤစၢၤစ့က့ၤ ဒီပုၢ်ဝဲၢ်, မ့ၢ်တၢ်လီၢ်ဆ့ဘုၣ်ဆ့ကၤ မ့ၢ်ကစံၣ်ကပၤ မ့ၢ်တၢ်အီၣ်တၢ်အီမၤမးညၣ်ဒၢ တၢ်လၢအလိၣ်ဒိၣ်လၢပကဘၣ်ဆူအမၢလၢတၢ်အိၣ်မူ ကိးမံၤလီၤ. လဲၤဆှၢလၢ ไปรษณีย์ စ့ ဘၣ်ဆၣ် နကဘၣ်တ့ၢ်နုာ်အီၤလၢတၢ်ဒၢးပူၤန့ၣ် တဒၢတဒၢတဒၢန့ၣ်နီၤ သုတဟ့ၣ်မၢလၢအဃၢနီၣ်ဒီးစဲးကံလိဘၣ်. အမ့ၢ်ဃၢနီၣ်ဒီးစဲးကံလိန့ၣ် ไปรษณีย์ တဆှၢဃီလီၤလၢက့ၤဘၣ်နီၤ. ไปรษณีย์ န့ၣ် ဟ့ၣ်လီၤဆူၣ်ဟ့ၣ်လီၤစး ဒ်သိးလၢကဆှၢတၢ်ဃၢတၢ်ဃီလၢပုၢ်ဖိဝဲၢ်ဖိဟ့ၣ်လီၤန့ၣ်နီၤ တ့ၢ်နုာ်အီၤတဒၢတဒၢန့ၣ် သုတဟ့ၣ်မၢလၢအရၢနီၣ်ဒီး စဲးကံလိဘၣ်. အန့ၣ်ဒီး ไปรษณีย์ ကဆှၢန့ၢ်နၤ ဃီလီၤလီၤ လဲၤတုၤလၢတၢ်လီၢ်တၢ်ကျဲဒ်သိးလၢ နဘၣ်ဆူးဘၣ်ဆါတိစၢၤ မ့ၢ်ဝ့ၢ်စးကဲအီၤမ့ၢ်ဂ့ၤ, ဝ့ၢ်စူရံမ့ၢ်ဂ့ၤ, ဝ့ၢ်အကိးဝဲဒၣ်လၢ ศรีสะเกษ မ့ၢ်ဂ့ၤ, อุบลราชธานี အအိၣ်ဝဲဒၣ်တဘျုးလၢ်တီၤနီၤ บุรีรัมย์ ကၠီၣ်တဲာ်တိကီၢ်တဘျုးလၢဝ့ၢ်ညါဒီး တဘျုးလၢဝ့ၢ် လၢ จันทบุรี အသးအိၣ်က့ၤ မ့ၢ်ကလၢအနါဒ်သိးလၢ ဝ့ၢ်လၢတိကီၢ်ဝဲဒၣ်နါလီၤပျံၤဒ်သိးလၢအပူၤဃံးန့ၣ်နီၤ မ့ၢ်ဝဲဒၣ်ဝ့ၢ်စးကဲအီၤ ဝ့ၢ် စူရံ ဝ့ၢ်ศรีสะเกษ တၢ်စၢဝ့ၢ်န့ၣ် နမ့ၢ်ကွၢ်လဲၤကွၢ်က့ၤန့ၣ် อุบลราชธานี ဒီးတဝ့ၢ်ဒီး ဒီးလီၤပျံၤတကဲး ဒီး ဒ်န့ၣ်အဃိန့ၣ် ယဟဲဘိးဘၣ်ဃုာ်ဒီပုၢ်ဝဲၢ် ဒ်သိးလၢဘၣ်တဂၤဂၤဒီးကညီနုၢ်လၢ ဟ့ၣ်လီၤတၢ်တိစၢၤမၤစၢၤ မၤဘူၣ်မၤဘါစ့ၢ်ကီးတၢ်ကန့ၣ် ဒီးတဘျုးလၢ်ဂၤတၢ်မိၣ်သ့ၣ်ညါစ့ၢ်ကီး ဒ်သိးလၢ စုဖိလၢကီၢ်ကၠီၣ်တဲာ်ဘၣ်ထံးဘၣ်ဒိဝဲဒၣ်ဆံးအါဆံးစှၤ ပှၤစံာ်ဖိဃီဖိအတၢ် မဟါတနံၤယဟဲတဲဃုာ်ဒီပုၢ်ဝဲၢ်လံနီၤ မ့မ့ၢ်လၢကီၢ်ကၠီၣ်တဲာ်န့ၣ် တ တကးဘၢဝဲဒၣ်ဘၣ်, အခီပညီလၢပျၢ်ဖျါလီၤဝဲဒၣ်လၢဆွဲလီၤ, တၢ်ဘၣ်ထံးဘၣ်ဒိအိၣ်ထီၣ်ဝဲဒၣ်ပှဲၤလၢ်ပှဲၤဘျီ, ဒ်သိးလၢပှဲၤဂၤပှဲၤဂၤ, ပှၤစံကၠိၣ်ပှဲၤဂၤပှဲၤဂၤ, រដ្ឋបាល မ့ၢ်ဂ့ၤ စုဖိမ့ၢ်ဂ့ၤ, လၢပဒိၣ်ပပှၢ်န့ၣ် ကကွၢ်ဆွဲခံကိးဂၤဖး, လၢလၢပှဲၤပှဲၤ, ဒ်သိးယတဲဂ့ၤနၤမူခိၣ်နီၤ, ဘၣ်ဃးဃုာ်ကဒ့ၣ်ကမၣ်မ့ၢ်ဂ့ၤ, ဘၣ်ဃးဃုာ်လၢကျိၣ်လၢစ့လၢပကတိၤစၢၤမၤစၢၤမ့ၢ်ဂ့ၤ အိၣ်ဝဲဒၣ် လၢလၢပှဲၤပှဲၤလံန့ၣ်, ပကကွၢ်ဆွဲဒီးအဖိအလံၤအခံ အတၢ်မၤလိအတၢ် ပကဆီၣ်ဆွဲဟ့ၣ်လိ, ဒ်သိးလၢနတၢ်ဂၤတၢ်မိၣ်မၤလိအဖိအလံၤ တၢ်မ့ၢ်မိၣ်မၤလိစးတၢ်ဖဲလဲၣ်မံၤလဲၣ်ဒီး စုဖိကဆီၣ်ဆွဲဝဲဒၣ် រដ្ឋបាល ကဆီၣ်ဆွဲဝဲဒၣ် လၢပကွၢ်ဒီး အဂ့ၤလၢစံပကြၢး, စံပကြၢးလၢ ပဟဲဃုာ်ထီၣ်ကဲပှၤကၠီၣ်တဲၣ်ဖိ, ပဟဲဃုာ်ထီၣ်ကဲလၢ ဒ်သိးအိၣ်လၢကီၢ်ကၠီၣ်တဲၣ်န့ၣ် ဂ့ၤဒိၣ်မးလီၤ. ပှၤကဲစုဖိသ့ၣ်တဖၣ်န့ၣ် လဲၤဟ့ၣ်လီၤဆူၣ်ဟ့ၣ်လီၤစါန့ၣ် ပတကွၢ်ကဖးအီၤနီတဂၤဘၣ်. ပှၤဒုးယီၣ်ဖးကဲအီၤဒိၣ်ကတၢၢ်, ဒီးလီၤဆီဒၣ်ဝဲလၢပှၤစံပကြၢးတုၤလၢ ကၠီၤပၤနီၤ, ကၠီၤပၤန့ၣ် ဒ်သိးလၢ ဟ့ၣ်လီၤဝဲဒၣ်အတၢ်ပနီၣ်အတၢ် တၢ်တိစၢၤမၤစၢၤအတၢ် ဒိၣ်ထီၣ်ထီထီၣ်ရၣ်, တၢ်ပနီၣ်ဘၣ်ဂၤန့ၣ်ကဲ นายสิบ အိၣ်ထီၣ်က့ၤလၢ นายร้อย นายพัน အိၣ်က့ၤ မၤစၢၤလၢန့ၣ်ကၢ်, ဘၣ်ဆၣ်ဒီးအကစၢ်တၢ်အိၣ်မူတအိၣ် မ့ၢ်ကၢ်လၢအတၢ်ပနီၣ်ထီၣ်ဒီး အပုၢ်အဝဲၢ်အဖိအလံၤအတၢ် ဒီးအမံၤပှၤကိးလၢအဂံၢ်အဘါဆူၣ်ထီၣ်က့ၤကၢ်န့ၣ်, အံၤခါန့ၣ် ပကဲလၢ ပှၤအိၣ်လၢကီၢ်ကၠီၣ်တဲၣ် ဒ်သိးလၢ ယိၤကီၢ် ဆူၣ်ခုသးခုတၢ်, နမ့ၢ်လဲၤကွၢ်က့ၤဒီးလၢကီၢ် ဒ်သိးလၢ ပဒု ဒ်သိးလၢအဒုပှၤန့ၣ်နီၤ, အဒုပှၤမ့ၢ်ဂ့ၤ ပဒုအီၤမ့ၢ်ဂ့ၤ, ဒ်သိးလၢကီၢ်ကမ်ပူၤဆါ အစုဖိ စံကၠိၣ်ပှဲၤဂၤပှဲၤဂၤ ပှၤတသ့ၣ်ညါ တပျၢ်ဖျါလီၤတၢ်ကစီၣ်, တၢ်တိစၢၤမၤစၢၤ အိၣ်ကၢ်ဒ်လဲၣ်တကၢ်လဲၣ် တီတဘၣ်က့ၤက့ၤဘၣ်, ပှၤကဲခိၣ်နၢ် ဒ်သိးလၢ ကမ်ပူၤဆါန့ၣ် တပျၢ်ဖျါလီၤတၢ်လီၤတံၢ်လီၤဆဲးဘၣ်, အဝဲတနံၤပျၢ်ဖျါလီၤလၢ တဲလီၤတၢ်ကစီၣ်တဲဝဲဒၣ် ဆၣ်ဖိဆၣ်လံၤဆၣ်ချံဆၣ်စၢၤလၢစုဖိန့ၣ် စံကၠိၣ်အဂၤ 10 ဘျဲၣ် တဲဝဲဒၣ်ဒ်န့ၣ်, အဂၤ 10 ဘျဲၣ်ခါန့ၣ်ဒုး နဆိကမိၣ်လဲၤဆိကမိၣ်က့ၤန့ၣ် အတမ့ၢ်ဘၣ်, မ့ၢ်ဝဲဒၣ် ဒ်သိးလၢ ထဲလီၤထဲ ထဲလီၤထဲကၠီၣ်တဲၣ် ဆှၢခိၣ်ခံကဒါက့ၤ စုဖိအကၠိၣ် အဂၤ 10 ဘျဲၣ် လၢမဟါတနံၤနီၤ ပှၤဒုးစုနီၤ, ပှၤဒုးစုဝံၤဒီး စုဖိလၢကီၢ်ကၠီၣ်တဲၣ်မၤဝဲဒၣ်လၢအဘၣ်ဂံၢ်ဘၣ်ဂ့ၤမး, ဒ်သိးလၢ ဒုးလီၤစါဒီး စုဖိလၢကီၢ်ကမ်ပူၤဆါတပၤန့ၣ် စံကၠိၣ်ဒီး ပှၤတလဲၤကထဲးကတီၤကၠိၣ်နီတဂၤဘၣ်န့ၣ်, တလဲၤကထဲးကတီၤဖး ဘၣ်စံးပူၤဆွါလၢဆွဲဒီး အိၣ်ဂ့ၤလၢကၠီၣ်တဲၣ် လၢစုဖိလၢကၠီၣ်တဲၣ်ဒီးလဲၤဃီနီၤ, လဲၤဃီဝံၤ ထုးဖှိၣ်ရိဖှိၣ်ဝဲဒၣ် ကထဲးကတီၤဝဲဒၣ်ကရံၣ်ဒံး ဃီဃီန့ၣ်ဘျီန့ၣ် ကဆှၢခိၣ်ခံကဒါန့ၣ်ဂ့ၤ ဆှၢခိၣ်ခံကဒါ လဲၤဃီက့ၤလၢကီၢ်ကမ်ပူၤဆါ ဒ်သိးလၢ ကစုကျဲၤဂ့ၤအဂ့ၢ်အတၢ် ကမၤဘူၣ်မၤဘါ ကမၤဂ့ၤတၢ်ဂ့ၢ်တၢ်ဂ့ၢ် ဒ်သိးလၢကီၢ်ကမ်ပူၤဆါအဂ့ၢ်ကန့ၣ်နီၤ, ကၠီၣ်တဲၣ်မၤဝဲဒၣ်ဘၣ်ဂံၢ်ဘၣ်ဂ့ၢ် ตามหลักสากล အကိးဝဲဒၣ်ဒ်န့ၣ် ตามหลักมนุษยธรรม ဒီးထုးဖှိၣ်ရိဖှိၣ်ဝဲဒၣ်အဂၤ 10 ဘျဲၣ်ညါနီၤ, အဂၤ 10 ဘျဲၣ်န့ၣ် ဆှၢလဲၤတုၤလၢကီၢ်ဆၢတတီၤန့ၣ် ကီၢ်ကမ်ပူၤဆါတဲဝဲဒၣ် တမ့ၢ်စးတၢ်တဲဝဲဒၣ်, တမ့ၢ်စးစုဖိဘၣ်, မၤလဲၤမၤက့ၤလၢ ဒီး တမ့ၢ်နစုဖိဘၣ်ဒီး တၢ်ဂၤတၢ်လီၤ, တမ့ၢ်ပှၤကၠီၣ်တဲၣ်ဖိဒီးတၢ်ခဲလၢာ်ခဲဆ့တၢ်ပဒုးစုဘၣ်, အမ့ၢ်နတၢ် တမ့ၢ်နတၢ်နတဂၤတၢ်ဘၣ်လဲၣ်, ဘၣ်ဆၣ်တဃံးဝဲဒၣ်ဘၣ်, မၤလဲၤမၤက့ၤကဲထီၣ်က့ၤလၢ တၢ်ကီတၢ်ခဲလၢ ပကဘၣ်ကျဲၤက့ၤအဂ့ၢ် ဖးနးက့ၤအီၤ, နမ့ၢ်ကွၢ်လဲၤကွၢ်က့ၤဘၣ်ခဲနံၣ်ဘျီ နံၣ်ဒီဆံဘျီဘၣ် အညိလၢကအုးထီၣ်နီၤဝဲဒၣ်ဒိၣ်ဆံး, ဃီဃီန့ၣ်ဘျီန့ၣ် လၢ ဒ်သိးလၢပှၤကဲរដ្ឋបាលလၢကမ်ပူၤဆါန့ၣ် ပျၢ်ဖျါလီၤအတၢ်ကစီၣ်လၢတဲဝဲဒၣ် စးထံဖိကီၢ်ဖိ စးစုဖိအတၢ်စံကၠိၣ်အဂၤ 10 ဘျဲၣ်လီၤ. ဘၣ်ဆၣ်ပှၤစံၣ်ဖိဃီဖိလၢကီၢ်ကမ်ပူၤဆါန့ၣ် ဒ်သိးလၢပတဲလၢ ဃုဂ့ၤလၢ အမုၢ်ဂၢ်ဖါတံၢ်, ဃုဂ့ၤလၢအပၢ် ဒ်သိးလၢအလဲၤဒုးစုအတၢ်န့ၣ် အိၣ်ဝဲဒၣ်ရးကျါနီၤ. စးပၢ်လဲၤလဲၤပာ်လီၤ ပှၤဒုးစုဝံၤလံ, ဒီးစးပၢ်တဟဲက့ၤနီတခီ, စးဖါတံၢ်တဟဲက့ၤနီတခီ, စးဖုစးဖံတဟဲက့ၤနီတခီ, အလဲၤလဲၤပာ်လဲၣ် ဘၣ်ဆၣ်ပဒိၣ်ပပှၢ်ဒီး တတဲဆၢနီတပူၤဘၣ် လၢကီၢ်ကမ်ပူၤဆါန့ၣ်, အခီပညီဒ်လီၤ ခီပညီလၢတပျၢ်ဖျါလီၤတၢ်ကစီၣ်တၢ်နီၢ်ကီၢ်ဘၣ်လၢ ပှၤဘၣ်ထံးဘၣ်ဒိပှဲၤဂၤ ပှၤစံကၠိၣ်ပှဲၤဂၤ, ဒီးလီၤဆီဒၣ်ဝဲလၢပှၤလၢဘၣ်ထံးဘၣ်ဒိန့ၣ် လၢနမ့ၢ်ကွၢ်ခိၣ်ခံဂ့ၤလၢကီၢ်ကမ်ပူၤဆါန့ၣ် အစုဖိအတၢ် ပှၤကွၢ်ဆွဲအခံ တအိၣ်နီတမံၤဧါ, ခါန့ၣ်ယတီတဘၣ်ယံၤဘၣ်, တတၢ်ဘၣ်လၢအိၣ်ထီၣ်နီတမံၤဘၣ်, တၢ်လၢ တၢ်ကတိၤလၢကဘၣ်တဲပျၢ်ဖျါလီၤဒီထံဒီကီၢ်ဟ့ၣ်မၢလၢပှၤစံၣ်ညါနၢ်ပၢၢ်ဒီး တပျၢ်ဖျါလီၤဝဲဒၣ်, မၤသးလၢန့ၣ်က တဲဝဲဒၣ်တဘူၣ်, တဲဝဲဒၣ်စးတၢ်စံကၠိၣ်ဆံးကဲ, ဘၣ်ဆၣ် ပှၤထံဖိကီၢ်ဖိလၢကီၢ်ကမ်ပူၤဆါတဲဝဲဒၣ် စးပုၢ်စးဝဲၢ်လီၤမၢ်ရးကျါ, လီၤမၢ် ဒ်သိးလၢလဲၤဒုးစုအကဲစုဖိန့ၣ် လီၤမၢ် လီၤမူလီၤမၢ်လဲၣ်ပာ်လဲၣ်တီတဘၣ်ဘၣ်, ဒီးကမၢလၢ ပှၤကဲခိၣ်နၢ်လၢကမ်ပူၤဆါကဘၣ်တဲလီၤတံၢ်လီၤဆဲးနီၤ ဘၣ်ဆၣ် ပှၤကဲခိၣ်ကဲနၢ်သ့ၣ်တဖၣ်န့ၣ် တဘြၢၣ်တၢ်နီတမံၤဘၣ်ဂၤ တတဲဝဲဒၣ်ဘၣ် တီတဘၣ်က့ဘၣ်. န့ၣ်ခါန့ၣ်ခိးကွၢ်က့ၤဒီး ဆူမဲာ်ညါပၢ် အံၤခါပဟဲထိၣ်စကြီနီၤ ဒ်သိးလၢ ကီၢ်ကၠီၣ်တဲၣ်ဒီးလၢ ကီၢ်ကးဃၢၤ အဂ့ၤဒ်လီၤ အအၢဒ်လီၤ နဆိကမိၣ်ဒီးကွၢ် ကီၢ်ကၠီၣ်တဲၣ်နီၤ ပှၤလဲၤဒုးစုစံကၠိၣ် ပှၤကွၢ်ဆွဲအခံအတၢ် ဂ့ၤမုၢ်နီၢ်လီၤ. အံၤခါဒီးပဟဲခုထီၣ်ကဲပှၤကၠီၣ်တဲၣ်ဖိန့ၣ် ပကဘၣ်သးခုတၢ် ပပှၤကလုာ်ပှၤကညီအိၣ်လၢကစၢၢ်ခိၣ်ကလိကျါ ဒ်သိးလၢ ဆူအမၢအတၢ်အိၣ်မူကစၢၢ်ခိၣ်ကလိကျါ ဘၣ်ဘျီဘျီန့ၣ် ပှၤကိးဝဲဒၣ် ပစံၣ်ခိၣ် စံၣ်ဃၢမ့ၢ်ဂ့ၤ ပှၤကိးဝဲဒၣ်လၢ การพัฒนา န့ၣ် การพัฒนา နတၢ်လဲၤတတုၤဒ်နၢ်ဂ့ၤဘၣ်နတၢ်ဒီး နဟဲခုထီၣ်ကဲပှၤကၠီၣ်တဲၣ်ဖိန့ၣ် စူးခုတၢ် သးခုတၢ် ကံပကြၢးဘၣ်လၢနထံနကီၢ် မုၢ်တနံၤ မုၢ်တနံၤနီၤ การพัฒนา သ့ၣ်တဖၣ်န့ၣ် အအိၣ်လၢ ပှၤကိးဝဲဒၣ်လၢ ระบบบริหาร ဒ်သိးလၢ ပဒိၣ်ပပှၢ်လၢ รัฐบาล ကစုကျဲဝဲဒၣ် အန့ၣ်ခါန့ၣ် တဘၣ်ဃးဒီးစုဖိဘၣ်, တဘၣ်ဃးဒီးစုတိာ်စုဖိနတၢ်နီတမံၤဘၣ်. ဒ်န့ၣ်အဃိန့ၣ် အအိၣ်လၢ ฝ่ายบริหาร ฝ่ายบริหาร အခီပညီလၢ ပှၤခီကျဲဂ့ၤကျိၣ်စ့အတၢ် ကမၤဂ့ၤထီၣ်က့ၤတၢ်လီၢ်တၢ်ကျဲလၢစံၣ်လၢဃီ ကွၢ်ဆွဲပှၤစံၣ်ဖိဃီဖိတၢ်အိၣ်မူ အန့ၣ်န့ၣ် အအိၣ်ဂ့ၤလၢပဒိၣ်ပပှၢ်စုပူၤလၢ รัฐบาล ဒ်သိးလၢ ကလဲၤတုၤလၢပုၢ်ဖိဝဲၢ်ဖိစံၣ်ဃီ ဆံးအါဆံးစှၤလဲၣ် ဘၣ်ဆၣ် တၢ်လၢဂ့ၤစံးပကြၢးကတၢၢ်မ့ၢ်ဝဲဒၣ်လၢ ဒ်သိးလၢပှၤကဲစုဖိန့ၣ် မၤတၢ်လၢာ်လၢာ်ပှဲၤပှဲၤလံ. တၢ်ကစီၣ်ဝဲဒၣ်အါမံၤအါစၢ်ဒ် ဘၣ်ခီကနၣ်နီၤ အဖှံအဒ့ ပထံပကီၢ် ကီၢ်ဆၢ တၢ်မၤသးဒ်လဲၣ်တကးလဲၣ် န့ၣ် တၢ်လီၢ်တၢ်ကျဲလၢပထံပကီၢ် အ့ၣ်လီၤဧါ, တၢ်လီၢ်တၢ်ကျဲလၢပထံပကီၢ်လဲၢ်ထီၣ်ဧါ, တၢ်သ့ၣ်တဖၣ်န့ၣ် ဘၣ်ခီကနၣ်ဒံး အတလီၤတံၢ်လီၤဆဲးဒံးက့ဘၣ်. အံၤခါဒီးက ဟဲတဲဂုာ်ဒီပုၢ်ဝဲၢ် မုၢ်ဂၢ်ဖါတံၢ်ဖုဖံ ပှၤဒိကနၣ်တၢ်ဖိကိးဂၤနီၤ လဲၤက့ၤဒီးလၢတၢ်စူၢ်မုာ်သးမုာ် တၢ်သးဝံၣ်သးဆၢ တစိၢ်ဒိၣ်ဒီးနီၤ. ကတၢၢ်လံတၢ်စးဝံးလၢ တၢ်လဲၣ် တဲဝဲဒၣ်တၢ်ဆၢမုၢ်လၢ် တၢ်စးဝံးလၢခံလၢပျၢၤ မူခိၣ်ဒီပုၢ်ဝဲၢ် ဒိၣ်ခွါက့န့ၣ် ဒိၣ်ခွါက့န့ၣ် โทรศัพท์ ပှၤတဲဝဲဒၣ် တၢ်မိၣ်ကနၣ်ဒီးစးပီၢ်လၢပျၢၤဒီးကဲနီၤ ဒီးစ့ တၢ်တနံၤညါယတဲမ့ၢ်တၢ်ကစီၣ်အတၢ် တဘျုးလၢမ့ၢ် တဘျုးလၢကၢ်လံက့နီၤ ဝဲတဂၤတဲဝဲဒၣ်တၢ်မိၣ်ကနၣ်စး ကၠီမၤဆံးနီၢ်မၤဃု ဒီး ခီကွၢ်ကွၢ် လၢတၢ်ဆၢကတီၢ်တထံၣ်ဒီး ဘၣ်ဆၣ်ကကလဲၤဆိလၢပီၢ်လၢပျၢၤ ဖိၣ်ဃဲဘျါပျံၤဃီဃီန့ၣ်ဘျီန့ၣ် တၢ်ဆၢကတီၢ်မ့ၢ်အိၣ်ဒံးအတၢ်ခဲခီ ခီတဲလီၤဒီးစးတထံၣ်ဒီး အံၤခါဒီးကနၣ်ဒီးတၢ်စူၢ်မုာ်စးမုာ်လီၤစၢၤတစိၢ်ဒိၣ်ဒီး လၢဘၣ်ဃးဃုာ်ပီၢ်လၢပျၢၤနီၤ ဖိၣ်ဃဲဘျါပျံၤ မ့ၢ်ဝဲဒၣ်ဖါတံၢ်စိးကဲအီၤအတဲပီၢ်လၢပျၢၤနီၤ လၢပျၢၤလၢအံၤတဖျၢၣ်အံၤ ယုၢ်ဝဲဒၣ်မံၤလၢဖိၣ်ဃဲဘျါပျံၤနီၤ. ပှၢ်ဖိၣ်ဃဲဘျါပျံၤတဂၤန့ၣ် တခီလၢ စဲးဃုာ်အီၣ်ဃးအီၣ်န့ၣ် ဟးဘျါထံပျံၤလီၤနၤ, ဟးဘျါအီၣ်ပျံၤန့ၣ် လဲၤကွၢ်တနံၤဘၣ်ထိၣ်တဘ့ၣ် လဲၤကွၢ်တနံၤဘၣ်ဆီမံၤတဘ့ၣ် လဲၤကွၢ်တနံၤဘၣ် ယုၢ်တဒု ပှၢ်ဟးဃုာ်အီၣ်ဃးအီၣ်ကန့ၣ်လီၤ. ဝဲန့ၣ်အိၣ်လၢကစၢၢ်ခိၣ်န့ၣ် ဘျါအီၣ်ပျံၤ, ပှၤယုၢ်ပှၤကိးလၢဖိၣ်ဃဲဘျါပျံၤ, ဖိၣ်ဃဲဘျါပျံၤန့ၣ် ပှၤသ့ၣ်ညါကိးဂၤန့ၣ် ဘျီညါန့ၣ် ပှၢ်ဟးဝဲဟးဘျါညီပျံၤတနံၤယံာ်ထီၣ်တကဲးတသီ ယံာ်ထီၣ်တကဲးလၢပှၢ်ကဲကျါန့ၣ် ဘျါဒီးပျံၤတနံၤလဲၤကွၢ်ဝဲဒၣ်မုၢ်ဆ့ၣ်ထီၣ်ဒီး တၢ်ပဘၣ်ညီလၢဆီမံၤဖးဂီၢ်တဘ့ၣ်နၤဧၢ, ဆီမံၤဖးဂီၢ်တဘ့ၣ်ဒီး တၢ်တသံကၠိၣ်တဘၣ်ဒံးဘၣ် ဝဲလဲၤဖီၣ်ညီဝဲဒၣ်ထံၣ်ဃီန့ၣ် လၢသူၣ်ခုသးခု ဆိကမိၣ်ဝဲက့ၤမၤအီၣ်တထံၣ်, ဆီမံၤဘ့ၣ်တၢ်ပတဲထီၣ်ညီတၢ်န့ၣ်သ့ညီလီၤ တၢ်တဲညီ ဖိၣ်ဃဲဧၢ, နဘျါန့ၢ်ယၤလၢပျံၤန့ၣ် တဘၣ်မၤသံယၤဘၣ်, ဝံသးစူၤအီၣ်ယၤတဂ့ၤ, ယကအိၣ်ကဲကုၢ်က့ၤဒီးနၤ ပျၢ်လီၤဃ့ယၤ, ခဲအံၤန့ၣ် ယမ့ၢ်ဟးန့ၣ် တၢ်လီၤပျံၤလီၤဖုးမ့ၢ်အိၣ်တမံၤမံၤန့ၣ် မ့ၢ်လီၤဘၣ်တၢ်နးန့ၣ် ယၢၤထီၣ်ဘၣ်ယၤ ယကဟးက့ၤအိၣ်နၤချ့ချ့ ယက့ၤမၤစၢၤနၤ, ကျးဒါန့ၣ်တဂ့ၤ နကဲဆီမံၤကျးဒါဒီး နကမၤစၢၤပှၤကသ့သိးလီၤ ပကဲပှၤကညီ ယကအီၣ်နၤခါန့ၣ်လီၤ ယကဲသံနၤ ယကဝဲးသူအီၣ်နၤ တဲဝဲဒၣ်, အီၣ်ယၤတဂ့ၤ တဲဝဲ ဝံသးစူၤအီၣ်ယၤတဂ့ၤ, ဘျီညါန့ၣ်ဒီး မ့ၢ်ဒ်န့ၣ်ခွါ ဝဲပျၢ်လီၤဝဲ တအီၣ်ဝဲ ပျၢ်လီၤဝဲ ဆီမံၤဘ့ၣ်ဟးသူဘၣ်န့ၣ်, ဟးတဘျီညါန့ၣ် အဝဲဒၣ် လဲၤဘျးဒီးဝဲလၢဃၣ်ဃၢၤလိာ် လဲၤဘျးပျံၤဒီး ဘျးမုၢ်ဆ့ၣ်ထီၣ်လဲၤကွၢ်ဒီးဝဲ တၢ်ပဘၣ်ကညီ ထိးတံၢ်ဖးဒိၣ်တဒုနၤဧၢ, တၢ်ဘၣ်ဝဲထိးတံၢ်ဒုန့ၣ် ပၢအဝဲဒၣ် သးကလဲၤတီၢ်ဝဲဒၣ် ထိးဒုတၢ်ပတဲထီၣ်ဒီးညီတၢ်န့ၣ်, တၢ်တဲအါ မၤသံယၤတဂ့ၤ, ယအိၣ်ကဲကုၢ်က့ၤဒီးနၤ နမ့ၢ်လီၤဘၣ်တၢ်နးန့ၣ် တဲဘၣ်ယၤ ယကဟးက့ၤမၤစၢၤနၤ, ကျးဒါန့ၣ်တဂ့ၤ နကဲလၢထိးဒီးနမၤစၢၤပှၤကသ့သိးလီၤဝဲ ပကဲပှၤကညီ, မ့ၢ်တဲဝဲ ယမၤစၢၤနၤသ့, မ့ၢ်ဒ်န့ၣ်ခီဒ်န့ၣ် ပျၢ်လီၤဃုာ်ဒီးဝဲ တမၤသံအီၤဝဲ ဘျီညါန့ၣ် တၢ်ဟးကဒီး ဟးဟးဟးဝဲ လဲၤဘျးဒီးပျံၤလၢဃၣ်ဃၢၤလိာ်ဒီး ဘျးဘျးပျံၤဒီး လဲၤကွၢ်ဒီးမုၢ်ဆ့ၣ်ထီၣ် တၢ်ပဘၣ်ဝဲ ကဆီဖး ကဆီမံၤတဒုန့ၣ် ကဆီဖးမဲာ်ဖးဒိၣ်ဒုန့ၣ် ကဲကဆီမံၤ တၢ်ပအိၣ်ဖဲန့ၣ် အဝဲဒၣ်ပလဲၤကွၢ်ဝဲပၢၤနၤ ကဆီဒု ပှၢ်သးကလဲၤတီၢ်သံဝဲဒၣ် အံၤန့ၣ် သ့ၣ်နီၣ်တီၢ်ဘၣ်နီၣ်တီၢ်သးကလဲၤတီၢ်ဝဲ ကဆီဒုဒီး တၢ်ပတဲထီၣ်ဒီးညီတၢ်ကဒီး တၢ်တဲအါ နတဘၣ်မၤသံယၤဘၣ်, ယအိၣ်ကဲကုၢ်ဒီးနၤ နမ့ၢ်လီၤဘၣ်တၢ်နးန့ၣ် တဲဘၣ်ယၤ ယကမၤစၢၤနၤချ့ချ့လီၤ. မ့ၢ်ဒ်န့ၣ်ဧါ ပျၢ်လီၤဒီးဝဲ ပျၢ်လီၤဒၣ်ဝံၤ လဲၤဘျးဒီးလၢဃၣ်ဃၢၤလိာ်ဒီး ဘျးဝဲဒၣ်ခီန့ၣ် မုၢ်ဆ့ၣ်ထီၣ်န့ၣ် လဲၤကွၢ်ကဒီး လဲၤကွၢ် တၢ်ပဘၣ်ညီတၢ်မုၢ်ဃၢ်တဒုနၤ တၢ်မုၢ်ဃၢ်တဒုနၤ ပၢခးဆူၣ်ထီၣ်နးပီလီၤ လီၤပျံၤလီၤဖုးရၣ်နၤ ပၢဝဲဒၣ် ကွၢ်ဒီးမၤဒ်လဲၣ်နၤ တၢ်အံၤလဲၤဒီးလဲၤတဘူၣ်ပျံၤဒိၣ်ဒိၣ် တလဲၤဘၣ်ဒီးအဘၣ်ကပျံၤ အံၤ ဘၣ်ရၢဘၣ် ဘၣ်လဲၤတီၢ်ဝဲဒၣ်အံၤ ကျီန့ၢ်ဝဲသ့ၣ်နီၣ်တီၢ်ဖးဒိၣ်တကျီန့ၣ် တၢ်မ့ၢ်လၢမ့ၢ်တီၢ်တၢ်ဒုးကသံဝဲန့ၣ် ဟံးထီၣ်ဝဲဒၣ်လဲၣ်နၤ တၢ်မုၢ်ဃၢ်ဒုး တၢ်ပထံၣ်ထီၣ် တၢ်ပတဲထီၣ်ညီတၢ်အါ ဖိၣ်ဃဲ ဟဲဘျးပျံၤဒီးဘၣ်လၢယၤ မၤကလဲၣ်နကတီၢ်သံအီၣ်ယၤအီၤ ယကတီၢ်သံအီၣ်နၤဒီး တဲဝဲဒၣ် အဝံသးစူၤမၤသံယၤတဂ့ၤ တဲဝဲဒၣ် ယအိၣ်ကဲကုၢ်က့ၤဒီးနၤ နမ့ၢ်လီၤဘၣ်တၢ်နး ယကတိၤနၤ တဲဝဲ ကျးဒါန့ၣ်ဂ့ၤ ကဲတၢ်မုၢ်ဃၢ်နအိၣ်လီၢ်ကျဲအိၣ်လဲလီၢ် ပတသ့ၣ်ညါဒီး အဝဲပကဲပှၤကညီပဘျးပျံၤဒီး နဟဲဘၣ်လၢပပျံၤ ယကတီၢ်နၤ ယကမၤသံအီၣ်နၤ တဲဝဲ ယကအီၣ်နၤ အအီၣ်ယၤတဂ့ၤ မ့ၢ်တအီၣ်ယၤဘၣ်န့ၣ် နမ့ၢ်လီၤဘၣ်တၢ်နး ယမၤစၢၤနၤသ့ဒံး မ့ၢ်ဒ်န့ၣ်ဧါ ဘျီညါန့ၣ် ပျၢ်လီၤဝဲ ပျၢ်လီၤဝဲ တၢ်မုၢ်ဃၢ်ဒုး တၢ်ပက့ၤဖီၣ်ဝဲခံန့ၣ် လဲၤလၢဃုာ်အီၤ တၢ်လဲၤဖီၣ်ခံ က့ၤလၢဒၢးအီၤ တၢ်က့ၤဖီၣ်ခံ တၢ်ပအိၣ်က့ၤဝဲဒၣ်အီၤန့ၣ် တၢ်ပအိၣ်ဒၣ်အီၤတဘျီညါန့ၣ် ပှၤဝဲဒၣ်ပအိၣ်အိၣ်ဝဲဒၣ် တၢ်မုၢ်ဃၢ်ဒုး တၢ်ပတဲထီၣ်ညီတၢ် တၢ်တဲမးနၤတဂၤဒုး နသ့ဒိၣ်သ့ထီ နဖိသၣ်ခွါလံ ဂ့ၤမးလၢနအဲၣ်နမၤဒီး နတဃုန့ၢ်နမၤ ယဃုတသ့ဘၣ် တဲဝဲဒၣ် ယသ့ၣ်ညါဖိမုၣ်နီတဂၤဘၣ် ယဟးဃုနီၣ်က့ၤပှၤတအဲၣ်ယၤဘၣ် နဃုသ့ဧါ နဃုမ့ၢ်သ့ဃုန့ၢ်ယမၤတဂၤ တဲဝဲ နက့ၤအိၣ်က့ၤဒီးယၤ တၢ်မုၢ်ဃၢ်ဒုးတၢ်ပတခွ့လီၤညီတူၢ်လီၤ ဟး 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 ဟးဃုထံၣ်အီၤဖိမုၣ်တဂၤန့ၣ် တၢ်ဒိၣ်တၢ်ဂ့ၤ ပှၤတၢ်မုၢ်ဃၢ်ဒုးလဲၤဖီၣ်န့ၢ်ဝဲ တၢ်ဟးက့ၤဆိးန့ၢ်အီၤ, ဟးက့ၤတုၤဒီးပၢဝဲမးကွၢ်ပှဲၤဂ့ၤတၢ်တဖၣ်ညါနၤ, ဟးကွၢ်ဂ့ၤဒီးပအဲၣ်လိာ်က့ၤဝဲန့ၣ် အဲၣ်ဝဲဝံၤန့ၣ် ပအိၣ်ဝဲလၢဒၢးန့ၣ် တနီၣ်လဲၤမၤဃုာ်လၢ တနီၣ်လဲၤမၤဆံးလၢ တၢ်မုၢ်ဃၢ်ဒုးတဲဝဲ အါ နဘၣ်မၤအီၣ်တဆံးတဃုာ်က့ၤကး နအိၣ်ညီလၢနဖိနမါဘျီ နတဂဲၤအီၣ်ဂဲၤအီၤလၢနအီၣ်က့ၤနဒုးလဲၣ်နၤ, ဝဲဘျီညါန့ၣ် တၢ်တၢ်မုၢ်ဃၢ်ဒုးတၢ်တဲအီၤလဲၤကျိးန့ၢ်ဝၣ်တဘိ, ဝဲလဲၤကျိးန့ၢ်ဝၣ်တဘိ တၢ်ပ့ၤဘျၣ်ဝဲဃဲ ကဲကဲ တၢ်ကဲထီၣ်ကဲဆှးနွံဘ့ၣ်, တၢ်မုၢ်ဃၢ်ဒုးပှၤဟံးထီၣ်ဝဲပှၤထဲဝဲဖိမုၣ်တဂၤဂီၤန့ၣ် ထဲထဲဝဲပှၤတၢ်ဒိၣ်တၢ်ဂ့ၤ ဟ့ၣ်လီၤဝဲတဲ လဲၤလဲၤလၢဃုာ်န့ၣ် နမ့ၢ်ဘၣ်သးထံၣ်နမါန့ၣ် ကွၢ်အဂီၤန့ၣ်, ပၢဝဲဒၣ်ဟံးထီၣ်ဝဲအဂီၤတခါန့ၣ် လဲၤလၢဃုာ်နၤ, လဲၤလၢဃုာ်တဘျီညါန့ၣ် တၢ်ကျိးနီၣ်ထီၣ်ဘၣ်ကွၢ်ဝဲ, ကျိးနီၣ်ထီၣ်ဘၣ်ကွၢ်ဝဲန့ၣ် တၢ်အမၤဒိၣ်တၢ်ဂ့ၤ ဆိကမိၣ်ဝဲဒၣ်န့ၣ် မၤဒီးကျိးကျိးနီၣ်ထီၣ်ဘၣ်ဒံးဒီး ကလံၤဟဲဝီဝံၤထီၣ်ထံၣ်ညါန့ၣ် တၢ်ဃးတဒုန့ၣ် ဖျိးခွံဖး သ့ၣ်ညါဘၣ် မၤလီၤထဲလၢလဲၤခီလဲၤလီၤမၢ် ပၢဝဲသူၣ်ဟးဂီၤသးဟးဂီၤ ဟးက့ၤစံၣ်တုၤလၢဒၢးန့ၣ် ပှၤတထံၣ်တၢ်ဂီၤလၢၤဘၣ်. အဂီၤတခါန့ၣ် တၢ်လဲၤလီၤထဲဒီးလၢစီၤပၤဝ့ၢ် စီၤပၤဟံၣ်လၢဃၣ်ဃၢၤတဟံၣ်ကဒီး တၢ်လဲၤလီၤထဲန့ၣ် စီၤပၤတဂၤထံၣ်ထီၣ်ဝဲပှၤတဂၤဂီၤန့ၣ် ပၢဖိမုၣ်ဂၤဒိၣ်တၢ်ဂ့ၤကိးဂ့ၤဆါဒီး စုဒုဘၣ်မုၢ်ခီၣ်ဒုဘၣ်ပီၢ် စုနုတစူၢ်ခီၣ်နုတကဲ မီၢ်အံၤခီၣ်ညါဒီး မ့ၢ်အကစၢ်အိၣ်လဲၣ်ခီလဲၣ်နၤ ပျဲဟးဃုာ်န့ၢ်ယၤတဲဝဲ. အဒိၣ်တၢ်ဂ့ၤအဂီၤဂ့ၤ မီၢ်အံၤဒုး အကစၢ်ဘၣ်အိၣ်ဖဲအဘူးဘူးပူၤတဲဝဲ. မ့ၢ်ပျဲကွဲးထီၣ်လီၤသးဟးဃုာ်ထံၣ်ညါနၤ ဃုာ်ဃုာ်ပထံၣ်ဝဲလၢအိၣ်ဒီးဖိၣ်ဃဲန့ၣ် တဲအါ ဖိၣ်ဃဲ စီၤပၤတဲဝဲဒၣ် အမၢယဃုန့ၢ်အီၤလၢနမၤတဂၤအံၤထံၣ်ဝဲအဂီၤ. မ့ၢ်ကန့ၣ်ခီန့ၣ် မၢလၢစီၤပၤကစၢ်ဟဲန့ၣ် စီၤပၤခီပှၤက့ၤတဲဘၣ်အီၤဝဲ တၢ်တလဲၤဘၣ် မၢဝဲတၢ်ဟဲအိၣ်အီၤတခီ ဖိၣ်ဃဲတဂၤလဲၤလၢစီၤပၤအိၣ် စီၤပၤ အါ ဖိၣ်ဃဲ နမါန့ၣ်ဒိၣ်တၢ်ဂ့ၤကိးဂ့ၤဆါ တၢ်ကြၢးဘၣ်လၢစီၤပၤမါဒီး နအဲၣ်ဒိးနၤတကြၢးဘၣ် ဟ့ၣ်အဲၣ်ကယၤမးဒီး အါ ဟ့ၣ်အဲၣ်နၤသ့ယၤဒီး ပမၤဒီးပကစၢ်ဒီး အါ မ့ၢ်ကန့ၣ်ဟ့ၣ်အဲၣ်ယၤမ့ၢ်တသ့ဘၣ်န့ၣ် အီၣ်မၤန့ၢ်ဆီဖးဂီၤတဘ့ၣ်တဲဝဲ ဆီဖးဂီၤတဘ့ၣ်ဟ့ၣ်ဒုးသ့ၣ်ဖုးလိာ်သးဒီးယဲၤတဲဝဲဒၣ်. ယဲဒၣ်ဘ့ၣ်ဖျးန့ၣ် တၢ်ဘ့ၣ်မ့ၢ်နၢခီဒီး မ့ၢ်ဝဲဒၣ် ယတဟံးနမါဘၣ်. တၢ်ဘ့ၣ်မၤယဲဒၣ်ဘ့ၣ်မ့ၢ်တနၢခီန့ၣ် ယကဟံးန့ၢ်နမါတဲဝဲ. ဝဲဒၣ်ဟးက့ၤထီၣ်တုၤလၢဒၢးနၤ နီၣ်ဘၣ်တၢ်နၤ ဟး သိၣ်တမုာ်သဲတမုာ်လၢၤဘၣ်. တၢ်မုၢ်ဃၢ်ဒုးတဲအီၤ အါ လၢညါန့ၣ် နဘျးပျံၤန့ၣ် အဘၣ်တၢ်ကူတၢ်ဂၤမံၤမံၤဧါ. ဘၣ်ဆီမံၤတဘ့ၣ်နၤတဲဒၣ်. မ့ၢ်ဘၣ်ဆီမံၤတဘ့ၣ်ဒီး လဲၤယၢၤထီၣ်ဘၣ်ဒီး ဆီမံၤတဘ့ၣ်ဟးက့ၤဒီး လဲၤဆီအီၤတဲဝဲ. ပလဲၤမၤန့ၢ်ဘုဘ့ၣ်တကၠီၤ လဲၤဘှဲၣ်လီၤဝဲလၢအဘျးပျံၤလီၤန့ၣ် ကိးထီၣ်ဆီမံၤဧၢ, လၢညါနတဲမၤသးကမၤစၢၤယၤ ယၤခါအံၤယလီၤဘၣ်တၢ်နၤ ဆီမံၤဘ့ၣ်ပကဲယၤညါဟူဖီဝဲလၢတၢ် ကိးညီခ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 ီအီၣ်ညီဘုဘ့ၣ်လၢပာ်ဘျီညါန့ၣ် တဲဝဲဘၣ်ဒုးလီၤ. ပှၤတဂၤန့ၣ်ကဟံးန့ၢ်ယမါတဲဝဲ. မ့ၢ်ကန့ၣ်ခီလၢဂီၤလဲၤဆီယၤတဲဝဲ. လဲၤဆီထီၣ်ဝဲဆီမံၤဘ့ၣ် ပကွၢ်လီၤဂာ်ဆီဖးဂီၤ တုၤလီၤလၢစီၤပၤဒၢးတဘျီန့ၣ် နပျၢ်လီၤကွၢ်နၤ စီၤပၤဝဲဒၣ်တဘ့ၣ်နၤ ဟဲဖျါညီခီခီခီ သ့ၣ်ဖုထီၣ်ခရါတဘၣ်ဘၣ် ပှၤပှၤပှၤ သ့ၣ်ဖုထီၣ်ခရါတဘၣ်ဘၣ် ဖျါဝဲတဘၣ်နီတထံၣ်ဘၣ်. မ့ၢ်လၢဖိၣ်ဃဲဝဲတဘ့ၣ်န့ၣ် တၢ်ကဲဆီမံၤအမဲာ်ဖျဲၣ်သးချ့ဒီး ပှၤဖျါဝဲညီထံၣ်ဃီဒီး ယီၢ်ထူဃီထံၣ်ဃီန့ၣ် အခီၣ်မ့ၢ်ဆူဆဲးဝဲစီၤပၤဝဲဒၣ်ဘ့ၣ်ကနံၤန့ၣ် ပိၢ်ဖးတီၢ်ဘုဟုသးလီၤလဲၤလဲၤဝါ စီၤပၤဝဲဘ့ၣ်ကိးဝဲကဲအီၤကဲအီၤဒီးစံကၠိၣ်ဝဲဖဲန့ၣ်နၤ ညါသံကၠိၣ်တဘျီန့ၣ် စီၤပၤတန့ၢ်ဘၣ်ဝဲဘၣ်. မုၢ်ဆ့ၣ်ထီၣ်န့ၣ် စီၤပၤတဲ မၤလၢထိးဒုဒီးတဲဝဲ, ထိးဒုယထိးဒုဟ့ၣ်ဒုးအဲၣ်လီၤသးတဲဝဲ. ဟးက့ၤထီၣ်နီၣ်ဘၣ်ဒီးလၢအလဲၤဘျးန့ၢ်ထိးလၢညါဒုန့ၣ် ဘျီညါန့ၣ် တၢ်မၤန့ၢ်ဖဲလဲၣ်ဘုၣ်လီၤန့ၢ်ဝဲ ဆါတကျီဝဲလၢကျိးန့ၣ် တၢ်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 ကၠိဖိထိးတံၢ်ဒုးဟးက့ၤဒီးလံနၤ. ဟ့ၣ်ဒုးအီၣ်ဝဲဆါဘျဲးအီၣ်တဘျီဘျီန့ၣ် တၢ်စၢးထီၣ်ဝဲခီၣ်ဒ့လဲၤမူဒီးဝဲ လဲၤတုၤလၢစီၤပၤဒၢးခီၣ်ထံး စီၤပၤပျၢ်လီၤဒီးအထိးဟ့ၣ်ဒုးအဲၣ်လီၤသးနၤ စီၤပၤဝဲဒုးအဲၣ်ဃီထံၣ်တဘၣ်ထံၣ်တဘၣ် ထိးတံၢ်ဒုးနမဲာ်ထီၣ်ဝဲကွီၤရီၣ်ကလါန့ၣ် မ့ၢ်ပာ်ဖှဲးဃီစီၤပၤဝဲဒုးန ပာ်နၤလီၤလဲၤဝဲဆူတဆူ ပၢၢ်စီၤပၤဝဲဒုးန့ၣ်သံကၠိၣ် မၤတပ့ၢ်လၢၤဘၣ် ဘျီညါန့ၣ် ပှၢ်စီၤပၤတဂၤဒီး တဲဝဲမၤဒီးလၢကဆီဒုဒီးတဲဝဲ နကဆီဒီးယကဆီန့ၣ် ဟ့ၣ်ဒုးဆါအံၤလီၤသးကဆီဖးမဲန့ၣ် အိၣ်ဝဲ အဝဲဟးက့ၤအနီၣ်ဘၣ်ဒီးလၢလဲၤဘျးကဆီလၢညါဒုန့ၣ် ဘျီညါန့ၣ် တၢ်မၤန့ၢ်အံၤသးဘူၣ်မဒုမတၤ တၢ်လဲၤယၢၤထီၣ်ဘၣ်ဒီးဝဲ အါ ကဆီဧၢ တဲဝဲဒၣ် ခါယလီၤဘၣ်တၢ်နးလံ မၤစၢၤယၤမ့ၢ်ချ့ ကဆီဒုးဟးက့ၤစံၣ်ဒီးကြၢးပူၤ ကြၢးပူၤ ကြၢးပူၤ တုၤဘျီ တၢ်ဟ့ၣ်အီၣ်ဝဲဒၣ်အံၤသးလါဝံၤ တၢ်တဲဘၣ်ဝဲ ကန့ၣ်ကန့ၣ် ဝဲခီ ကဆီဒုး မုၢ်ဆ့ၣ်ထီၣ်န့ၣ် လဲၤဒိးဝဲ လဲၤတုၤလၢစီၤပၤဒၢးခီၣ်ထံး စီၤပၤကွၢ်လီၤအီၤ နကဆီဒုးဆ့ၣ်နီၣ်ယဲဒီး မၤယဲကနုာ်ဝဲသိၣ်လဲၣ်နီၤ တၢ်ကဆီမံၤဒီး ပိာ်ဒိၣ်က့ၢ်ဆီဘၣ် စီၤပၤဝဲဒုးန့ၣ်ဒိ ဟဲတုၤန့ၣ် တၢ်ဘီးက့ၢ်ကွဲထီၣ်ဝဲဖျိန့ၣ် တၢ်တရံးတရံးလီၤသးန့ၣ် ခွဲဝဲထံၣ်တဘၣ်ဘၣ် တရံးတရံးန့ၣ် ဆဲးဝဲထံၣ်တဘၣ်ဘၣ် မ့ၢ်လၢဖိၣ်ဃဲဝဲဒုးန့ၣ် ကဲကဆီမံဒီးမဲာ်ဖျဲၣ်သးချ့ဝဲတကဲးမး ပှၤဆဲးဃီၤဝဲဒၣ်တထံၣ်ဃီန့ၣ် ဘၣ်ဝဲစီၤပၤဝဲဒၣ်ဒုးန့ၣ် သးတကံထံးန့ၣ် ပှၢ်ဟးဖျိးတဂၢၢ်ဝဲတဆူဖုဆူ စီၤပၤဝဲဒုးသံကၠိၣ်ကဒီး ပပ့ၢ်ဘၣ်နၤ ပှၤတဂၤဒုး ယဂဲၤဂဲၤဒီး ဆိကမိၣ်ဆိအီၣ်မၤန့ၢ်အမါဒီးမၤတသ့ ပှၢ်ဘၢရၢလၢၤဘၣ်နၤ မၤတၢ်ဒီး ဂဲၤဒီးဆီ ယဆီသံ ဂဲၤဒီးထိး ယထိးသံ ဂဲၤဒီးကဆီ ကဆီသံကဒီး ပှၢ်တဘၢရၢလၢၤဘၣ် ဘီန့ၣ် ပဝံၤထီၣ်ဝဲ ဃးလၢပထံးန့ၣ် ပှၤဖိမုၣ်ဂၤဂီၤန့ၣ် ပဟးလဲၤလဲၤတုၤလၢတကိးဝ့ၤဒီးတဝ့ၢ် တကိးတဲအီၤ ပဖိမုၣ်ဂၤဒိၣ်တၢ်ဂ့ၢ်လဲၣ်ဒီး အကစၢ်အိၣ်လၢလီၤ အကစၢ်အိၣ်လၢန့ၣ်န့ၣ် ယဂဲၤဒီးအီၤန့ၣ် ပှၢ် ဘၣ်သးန့ၣ်န့ၣ် ယဂဲၤတသ့လၢၤဘၣ်န့ၣ် ယဃုလီၤယဃီလီၤလၢကၠီန့ၣ် ဂဲၤသ့ယၤ နမၤမ့ၢ်သ့န့ၣ် တၢ်ကူၣ်မ့ၢ်အိၣ်လၢအီၣ်မၤန့ၢ်တၢ်န့ၣ် တဲဝဲ ယၤယမၤသ့တဲဝဲ ယကလိၣ်ထီၣ်ယသးလၢထိၣ်လွံၢ်တဘ့ၣ် ယမ့ၢ်လဲၤန့ၣ် ဒ်ခီတဲဝဲဒၣ် ယကလိၣ်ထီၣ်သးလၢဆွံဖးသူဒုး ယကလဲၤမံလၢအဒၢးဖးလၢ်န့ၣ် မုၢ်ဆ့ၣ်ထီၣ်န့ၣ် အမ့ၢ်ဂဲၤထုးတ့အီၣ်ဖီအီၣ်မ့ၤအီထံဝံၤန့ၣ် ယကလဲၤထီၣ်လၢအဒၢး ယကလဲၤလ့ၣ်အီၣ်မ့ၤဖှံကဲကဲ ယကအဲၣ်ခီၣ်ဒ့န့ၣ် ယကက့ၤကွံလဲၤဝံၤလီၤ တဲဝဲဒၣ်. မ့ၢ်ဒ်န့ၣ်နတၢ်ကူၣ်န့ၣ်ဂ့ၤမး နတဲဒၣ်န့ၣ် ယကအိၣ်ခိးနဒၢးအံၤသုးသီ အ့ၣ်မ့ၢ်န့ၢ်ကီးဟးက့ၤဆီယၤ အါ သုးသီအိၣ်ဝဲလဲၣ်လဲၣ်တကၠိဖိလဲၣ် တဲဝဲ တသီလီၤ ဟးက့ၤလီၤ တဲဝဲ. နမ့ၢ်တဟးက့ၤဘၣ် မ့ၢ်တီၢ်န့ၣ်ပှၤမၤသံနၤ တဲဝဲ. ကိးဘၣ်ပှၤ အဝဲဒၣ်ခီန့ၣ် တၢ်မုၢ်ဃၢ်ဒုးနၢ်ဟူဝဲတၢ်အဘျီညါန့ၣ် တဲဝဲဒၣ် အါ ဖိၣ်ဃဲဧၢ ခါန့ၣ်န့ၣ် နဘၣ်အီၣ်ဃီၤန့ၢ်နီၣ်ကံၤတကျီၢ် မိၢ်ဖံးဘၣ်တပျၢ်န့ၣ် တဲဝဲဒၣ် ယၤထီၣ်ယၤလီၤမုာ်မုာ်န့ၣ် ဆွံ ပှၤတဂၤန့ၣ် ကဟဲအီၣ်ဟံးန့ၢ်နမၤ လိၣ်ထီၣ်သးလၢဆွံဖးသူ တဲဝဲဒၣ်. မ့ၢ်ဟဲမ့ၢ်တုၤန့ၣ် မ့ၢ်ထီၣ်နဒၢးန့ၣ်တီၢ် တဲဝဲ. မ့ၢ်ဒ်န့ၣ် တၢ်ဃီၤန့ၢ်ဝဲသ့ၣ် နီၣ်တီၢ်န့ၣ်တကျီၢ် မိၢ်ဖံးဘၣ်တပျၢ်န့ၣ် ပှၢ်ယၤထီၣ်ယၤလီၤမုာ်မုာ်န့ၣ် မုၢ်ဆ့ၣ်ထီၣ်န့ၣ်သ့ၣ်ညါဝဲလံနၤ မၤဂဲၤထုးဖီမ့ၤဖီအီထံအီၣ်မ့ၤအီထံဝံၤတၢ်ခွဲးတၢ် ဆွံဖးသူဒုးဟဲထီၣ်လံနၤ လၢဃီလိၤန့ၣ် တဲယဲၢ်တဲယဲၢ်တုၤလၢဒၢးပူၤ တၢ်တချုးအ့ၣ်အမၤခီၣ်ဒ့ဒံး မ့ၢ်ပတၢ်ဒါဝဲဒၣ်ခိၣ်သၣ်ခံနၤထီၣ်ထီထီခံထံၣ်စၢထံၣ် ဆွံဖးသူဒုးရ့ခွံသံကၠူသူဘၣ်န့ၣ် တန့ၢ်အတၢ်နီတမံၤလၢၤ. အဝဲခီန့ၣ်အိၣ်ခိးဝဲသုးသီ ပှၢ်ပှၤတဂၤတဟးက့ၤဒုး မ့ၢ်တီၢ်န့ၣ်အသံလီၤ လွဲဒီးက လဲၤတုၤစီၤပၤလၢဃၣ်ဃၢၤတဂၤဒီး စီၤပၤတဂၤတဲ ပဖိမုၣ်ဂၤဂီၤဒီး ဂ့ၤလဲၣ်ဒီး အကစၢ်အိၣ်လဲၣ်, အကစၢ်အိၣ်လၢန့ၣ်န့ၣ် ယဂဲၤဂဲၤဒီး ယဃုလီၤယဃီလီၤ တၢ်ကူၣ်အိၣ်ဧါ တၢ်ကူၣ်မ့ၢ်အိၣ်လဲၤအီၣ်မၤန့ၢ်ဝဲထံမး တၢ်ကူၣ်အိၣ်ဝဲယဲ နတဲဖိမုၣ်ဂၤ တၢ်ကူၣ်အိၣ် ယကလိၣ်ထီၣ်သးလၢထိၣ်လွံၢ် ယကလဲၤယူၤလၢသ့ၣ်ကျီၤခံန့ၣ် လၢအဒၢးမဲာ်ညါန့ၣ် ယကွၢ်ကွၢ်လၢအမ့ၢ်ဟဲကီလၢတိၤခိၣ်န့ၣ် အမ့ၢ်ဟဲလိၤလီၤဘုန့ၣ် ယကလဲၤယူၤဖီၣ်န့ၢ်အီၤတၢ်တဲ မ့ၢ်ကန့ၣ်ခီဒ်ဝဲန့ၣ် အဝဲခီန့ၣ် တၢ်သးကလဲၤယူၤဝဲဒီး တၢ်မုၢ်ဃၢ်ခီနၢ်ဟူန့ၢ်ချုးဒီးဝဲက့နၤ တဲဝဲ အါ ဖိၣ်ဃဲခါအံၤ နဘၣ်ဃီၤန့ၢ်ချံတခါတဲဝဲ ခီလၢနတိၤခိၣ်မဲာ်ညါန့ၣ် ခဲခီန့ၣ် ထိၣ်လွံၢ်ကဟဲတဘ့ၣ်အီၤလၢဂီၤန့ၣ် မ့ၢ်ဟဲကၠီလီၤန့ၣ် တချုးဟဲယူၤန့ၢ်နမါဒံးဘၣ်န့ၣ် ခးအီၤတဲဝဲ. မ့ၢ်ဒ်န့ၣ်ဧါ ဘျီညါ ဃီၤန့ၢ်ဝဲချံဆိကးနၤ ဘျီညါန့ၣ် ခီဝဲဒၣ်လၢ အဒၢးမဲာ်ညါန့ၣ် အိၣ်မုၢ်ဆ့ၣ်ထီၣ်တၢ်ကိၢ်လီၤထီၣ်ထိၣ်လွံၢ်ဘ့ၣ်တၢ်ဟဲယူၤန့ၢ်နၤ ဟူဖီလၢသ့ၣ်ကျီၤခံန့ၣ် တၢ်ကွၢ်စူၣ်လီၤအမါန့ၣ် တမါခီတချုးလဲၤလိၤလီၤဘုဒံးဒီး ကွၢ်အီၤထိၣ်လွံၢ်ဘ့ၣ်ကၠီထီၣ်ဖဲန့ၣ်မး စူၤထီၣ်ချံခးညီဝဲတၢ် ထိၣ်လွံၢ်ဘ့ၣ်လီၤထဲး ဘျီညါန့ၣ် တၢ်သံကၠိ ပှၤတန့ၢ်ဘၣ်အမါ ဝဲခီအိၣ်ဒီးလၢခံန့ၣ် ဟးကဒီး ဟးဟးဟး ထံၣ်ကဒီးလၢစီၤပၤဒိၣ်ကတၢၢ်တဂၤန့ၣ် အါ စီၤပၤ နကွၢ်ဖိမုၣ်ဂၤယၤဒိၣ်တၢ်ဂ့ၢ်လဲၣ်ဒီး ယကူၣ်န့ၢ်တန့ၢ်ဘၣ်နၤ တၢ်ကူၣ်အိၣ်က့ဧါ. အါ တၢ်ကူၣ်အိၣ်ဝဲတဲဝဲ တၢ်ကူၣ်အိၣ်ယဲဒၣ် ယမ့ၢ်အီၣ်ဟံးန့ၢ်န့ၣ် ယကမၤဒ်အံၤ ယကလိၣ်ထီၣ်သးလၢကိးဝါတဘ့ၣ် ယကလဲၤကိးပျံၤအီၤ ယကမၤလၢအကလၤလီၤတဲဝဲ. မုၢ်ဂီၤခီယကလဲၤလၢအဒၢးမဲာ်ညါလၢတၢ်ခံးလီၤန့ၣ် ယကလဲၤကၠီလီၤလၢသ့ၣ်ထူၣ်ခံန့ၣ် ယကကိးပျံၤအီၤန့ၣ် ဝဲပျံၤဝဲဒၣ်န့ၣ် သံကၠိဘျီ ယကအီၣ်မၤလၢအကလၤလီၤ. မ့ၢ်ဒ်န့ၣ်ဒုးလၢနတၢ်ကူၣ်ဂ့ၤနၤန့ၣ်ဒၣ် လဲၤဘှီဝဲထံၣ် ခီန့ၣ် အါ သးကဘှီလီၤတဲဝဲ. တၢ်မုၢ်ဃၢ်ဒုးနၢ်ဟူန့ၢ်ချုးဒီးတၢ်နၤ ပၢဘျီညါန့ၣ် ဟးက့ၤတဲဝဲ ဖိၣ်ဃဲဧၢ ခဲအံၤန့ၣ် တီသံန့ၢ်ယၤထိးဖိတဒု ယကအီၣ်ဘျဲးဘျဲးဖဲယဂံၢ်ဆူၣ်ဆူၣ်န့ၣ် ပှၤကဟဲအီၣ်မၤန့ၢ်နမါတဂၤ ပလိၣ်ထီၣ်သးလၢကိးဝါ မ့ၢ်ဟးကၠီလီၤသ့ၣ်ကျီၤခံန့ၣ် ယကတဘျံးထံၣ်တဲဝဲဒၣ်. ဖိၣ်ဃဲခီန့ၣ် လၢမၤဒ်န့ၣ်ဧါ ဘျီညါန့ၣ် ပှၤအီၣ်မၤန့ၢ်ဝဲဒၣ် တၢ်အီၣ်တၢ်အီဒီး မ့ၢ်ဒၢထံဒီး တၢ်ဖံးတၢ်ညၣ်န့ၣ် ပလုၢ်အီၣ်ဝဲတၢ်မုၢ်ဃၢ်ဒုးန့ၣ် ကဲးကဲး ဘျီညါန့ၣ် တၢ်မုၢ်ဃၢ်ဒုးအီၣ်ဘၣ်ဆၣ်ဘျဲးဘျဲးဝံၤ အိၣ်ခိးဝဲတၢ်သ့ၣ်ကျီၤခီၣ်ထံးန့ၣ် ကိးဝါဖးဒိၣ်ဘ့ၣ်တၢ်ပဟဲယူၤဘၣ် ဟူကၠီလီၤဖီတၢ်တချုးကိးထီၣ်ဒံးဝဲတဘျံးထီၣ်ဝဲထံကီၢ်န့ၣ်ဒၢနီၤ တၢ်မုၢ်ဃၢ်ဒုးပအီၣ်ဝဲကိးဝါတဘ့ၣ်ညါန့ၣ် ပူၤပူၤပူၤ ဖိၣ်ဃဲမၤကဲဝဲအမါန့ၣ် ပမၤန့ၢ်တၢ်တန့ၢ်နီတဂၤလၢၤ ဘျီညါန့ၣ် ပှၢ်ဝဲဘျီညါန့ၣ် တဲဝဲ အါ ဖိၣ်ဃဲခဲအံၤဘျီ ယကဟးဒၣ်နၤလီၤ. နတိၢ်နကူတအိၣ်လၢၤဘၣ် နဆိနဖးလၢပှၤကဒူပှၤရဲဒုးကဟဲမၤအၢနၤဒုးတအိၣ်လၢၤဘၣ် ကန့ၣ်န့ၣ် ယကဟးဒၣ်နၤလီၤ. နအိၣ်က့ၤလၢနလီၢ်တကျဲ, ယၤယကက့ၤအိၣ်က့ၤလၢယလီၢ်တကျဲ, တဲဒၣ်ကန့ၣ်ဝံၤဒီး ဖိၣ်ဃဲဂၤတဲဝဲ, ယမ့ၢ်ယၢၤထီၣ်ဘၣ်နၤခီ ယမ့ၢ်လီၤဘၣ်တၢ်နးဆ့ခီန့ၣ် ဟဲက့ၤအိၣ်ဒီးယၤ. အဝဲဒၣ်ပဟးက့ၤအိၣ်က့ၤဖဲလၢတၢ်ခဲခိၣ်ခဲကျါလၢတၢ်မုၢ်ဃၢ်ကျါန့ၣ် လၢအဖိၣ်ဃဲခီအိၣ်က့ၤဒီးဖိဒီးမါန့ၣ် မၤသ့အီၣ်အိၣ်မၤထီၣ်ထီဒီးကတၢၢ်ဝဲဖဲန့ၣ် ယုၢ်ဝဲမံၤလၢဖိၣ်ဃဲဘျးပျံၤ ကတၢၢ်လံနီၤ ပီၣ်လၢပျၢၤလၢဒီပုၢ်ဝဲၢ် ဃ့ကနၣ် ဒီးကကွၢ်တၢ်ဆၢကတီၢ်လဲၤဖးချ့ညါ တၢ်ဆၢဝံၤအသး တနံၤညါအံၤတန့ၢ်ကနၣ်လၢၤဘၣ်, ကနၣ်ဒီးလၢဂီၤဒီး လၢဂီၤခီ 9 နၣ်ရံၣ် တုၤလၢနၣ်ရံၣ် 10 တဟါညါအံၤ က့ၤမံမီၢ်တၢ်မုာ်မုာ် အိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဂၤ ကနၣ်က့ၤထါ လၢထါလူလီၢ် ထါလူလီၢ်လၢ ဒီပုၢ်ဝဲၢ်ညၣ်အူထါ အအုၣ်လုၢ်မၤထါ လဲၤဝဲဒၣ်တၢ်တုၤတၢ်ဆၢကတီၢ်လၢတၢ်ဘျုးနီၤ. ကွၢ်ဖဲအံၤတထီၣ် ဖီမးလၢသီလၢသီ ဟဲကွၢ်လၢနသးလဲၤနီၤ, ကၠီမၤအိၣ်နၤတသ့လၢၤ လီၤဖးလၢကၠီထံထံ တၢ်ဝံၤမ့ၢ်အိၣ်တလံလၢ ဟဲလၢတၢ်ဝံၤမ့ၢ်လၢအီၤတလီၤ မ့ၢ်ကးနဆိကမိၣ်နဖီ လီၤဖးလၢကၠီရၤခိၣ်သူၣ် မ့ၢ်ထံဘီထံခါညါသူ ခွံတၢ်နခိၣ်ဘျ့ဘျ့ လီၤဖးဒီးကၠီယိာ်တဂ့ၤ ဖိသၣ်ဟဲကၠီန့ၣ်ယပျံၤ ဖီကဖီကပနၢ်မံ ဟဲလၢတထါဘၣ်လၢဟဲကၠီပျံၤ တၢ်ညီမၤညီဖဲအံၤ ဖိသၣ်ဟဲကၠီန့ၣ်ယပျံၤ ဖီကဖီဒုးထိၣ်လွံၢ်မုၢ် တထါဘၣ်ဟဲကၠီဒီးသုး တၢ်ညီမၤညီလၢနစု နမိၢ်ဒိၣ်ယၤလၢတပၢၢ် တပၢၢ်နသူမၤသူတၢ် ဟဲလၢမိၢ်တဒိၣ်နၤလၢတပၢၢ် မိၢ်ကိးနၤဖိမုၣ်နီၤ နမိၢ်ဒိၣ်ယၤလၢကတြူာ် ကတြူာ်တၢ်ဖးလဲၤခီကု မိၢ်တဒိၣ်နၤလၢကတြူာ် မိၢ်ကိးနၤဖိမုၣ်နီၢ်ခု နမိၢ်ဒိၣ်ယၤလၢကဆ့ၣ် ကဆ့ၣ်တၢ်ဖးဒံဖးဒ့ မိၢ်တဒိၣ်နၤလၢကဆ့ၣ် မိၢ်ကိးနၤဖိမုၣ်နီၢ်ဂ့ၤ နမိၢ်ဒိၣ်ယၤလၢကဆီၣ် ကဆီၣ်တၢ်ဖးဒိၣ်ဖးထီ မိၢ်တဒိၣ်နၤလၢကဆီၣ် မိၢ်ကိးနၤဖိမုၣ်နီၢ်ဘျီ တၢ်တံၤကျံၤစ့စီဘံလၢ် တံၤလၢဂီၤပူၤလၢဂီၤပၤ တၢ်တံၤကျံၤစ့ပနွဲၣ်ထုး တၢ်ဘံလၢ်လီၤထီအု တၢ်တံၤကျံၤစ့ဝံၤဒီးခီ တံၤလိာ်ကွဲလၢဝၤကလီ တၢ်တံၤကျံၤစ့ဘီကထုး ဝံၤဒီးခီဂဲၤဃုာ်တမုာ် တၢ်တံၤကျံၤစ့ညါပီမီၤ တံၤလိာ်ကွဲလၢတၢ်ဖးဖီ တၢ်တံၤကျံၤစ့မ့ၢ်တကွဲး ညါပီဘီဟဲထီၣ်လါလဲ ကဝါလဲၤကါလဲၤဒီဒၢး ဆီဒံၣ်လဲၤကါလဲၤဒီထၢ ပျီလီၤဝါ သိရိတဒူၣ် ရိက့ၤနဲထူလၢတီအူ ထိၣ်ဖိအါဒံထီၣ်ဘံကျၢၤ ကယူၤဒၣ်နၤအီၤကၠီ ယူၤဒံတၢ်ဂ့ၤထိၣ်ဖိဘီ ကၠီပျၢ်အိၣ်ဒံတလၢမီၤ မုၢ်ဟဲထီၣ်ဆဲးမးတီချၢၣ် အိၣ်လၢထီပူၤတမုၢ်လၢ အိၣ်လၢတီပူၤမ့ၢ်တမုၢ် သုနသးလၢတီကဒု သူလီၤချၢလၢဆီစုပူၤ ချၢန့ၢ်ဆီစုချၢကယူၤ ခွါလၢနသးအီၤနီၢ် ကၠီမၤအိၣ်နၤတသ့လၢ ဝဲကဟးဘီမးပုၢ်ဒ့ ကံလၢဝဲဟးဘျါတဂ့ၤ ဟၢဖိဖိယၤဖိပီၤလါနံၤ နီၢ်ဟးကၠီဟးဖိအခံ ကိးဆၢယခံကိးမ့ၢ်မုၢ် ယဘၣ်ယၤဒံထိလွံၢ်ဘု မုၢ်တမုၢ်ကိးကွၢ်ကွၢ် ကသ့ကနၣ်ကၠိလၢအဟဲ ကိးဆၢယခံကိးမ့ၢ်စ့ၢ် ယဘၣ်နၤဒံထိလွံၢ်ဘု ကၠီဝဲမ့ၢ်တၢ်မုၢ်လီၤလံၤ မုၢ်ကးတကဲတယုၢ်သံ ယမ့ၢ်ဟးသုတရၤယၤ ဂ့ၤဖိမုၣ်လၢဘၣ်ဖိခွါ ကၠီတမ့ၢ်ထိဖးအီၤဖဲ ကၠီတဃာ်ဘၣ်အပုၢ်ဒ့ ယူၤက့ၤနဝဲကထံကၠိ ကဲနဂံၢ်ဆီနကပီၤ ပဲာ်ထီၣ်ယၤဝါလၢကျိလိၤ နီၢ်က့ၤနီၢ်ဂ့ၤဒံးဘၣ်ဖိ ဝံဆွဲနခံလၢပှ့ၤက့ၤ နီၢ်က့ၤနီၢ်မၤသ့အီၤသ့ ထံကလုၢ်မ့ၢ်မုၢ်န့ၣ် ကၠီဟဲလါဟိဖီဒီး ဟဲခုၣ်နီၢ်ထံ ဆၢနီၢ်ကွဲဒုးန့ၣ် ကၠီဟဲလါဟိဖီဒီး ကၠီခုၣ်ထံကလုၢ်မ့ၢ်သ့န့ၣ် ကၠီဟဲလါဟိဖီဒီး ခုၣ်နီၢ်ထံ ယွၤကၢ်လၢလ့ၤန့ၣ် ကၠီဟဲလါဟိဖီဒီး ဒီးမုၢ်ဃ့လီၤတကၠိကျိန့ၣ် ကၠီဟဲလါဟိဖီဒီး ကၠီကလုၢ်လီၤတပှဲၤဖိန့ၣ် ကၠီဟဲလါဟိဖီဒီး ကတြူၢ်လါခံမ့ၢ်ကတြူၢ်န့ၣ် ကၠီဟဲလါဟိဖီဒီး 19 นาฬิกา